နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါလၢ Trans Border News, ယိၤကိးဝဲဒၣ်လၢ สำนักข่าวชายขอบ ဒီးတၢ်ဆၢကတီၢ်မ့ၢ်အိၣ်တ့ၢ် ယကဖးတွဲစ့ၢ်ကီးတၢ်ကစီၣ်တခါအံၤလၢမုၢ်တြီၢ် အတၢ်ကစီၣ် အဝဲဒၣ်ကွဲးလီၤစ့ၢ်ကီးဝဲဒၣ် မ့ၢ်ဝဲဒၣ်တၢ်ကစီၣ်တခါဃီလီၤ. ဘၣ်ဆၣ်သနာ်က့ဒီး ယဆိကမိၣ်မ့မ့ၢ်လၢမုၢ်တြီၢ်သုးက့ယဲၢ်တၢ်ကစီၣ်န့ၣ်ဒီး ပှၤကဖးဝဲဒၣ်လံ ပှၤလၢအဖးတၢ်ကစီၣ်သ့ၣ်တဖၣ် ခီဖျိလၢတၢ်ကစီၣ်တခါအံၤန့ၣ် အဝဲဒၣ်မုၢ်တြီၢ်တၢ်ကစီၣ်န့ၣ် post လီၤဝဲဒၣ်လၢမဟါတနံၤလံ. ဘၣ်ဆၣ်သနာ်က့ဒီး မ့မ့ၢ်လၢယိၤအတၢ်ကစီၣ် Trans Border News န့ၣ် ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. အဃိသတးန့ၣ်ဒီး ယကဒုးသ့ၣ်ညါဆိ လၢအဝဲဒၣ် Trans Border News လၢယိၤတကပၤ အကွဲးဝဲဒၣ်ဒ်လဲၣ် ဒီးဒ်သိးယတဲန့ၣ်လီၤ. တၢ်ဆၢကတီၢ်မ့ၢ်အိၣ်တ့ၢ်ဒီး ယကဖးပၠးကွံာ်က့ၤတံၤသကိးသ့ၣ်တဖၣ် လၢသုးက့ယဲၢ် အဝဲဒၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် အခိၣ်တီန့ၣ်ဒီး တဲဝဲဒၣ်လၢယိၤကျိာ် တဲဝဲ ทัพพม่าทิ้งระเบิดหมู่บ้านกะเหรี่ยง นักเรียนครูเสียชีวิตสี่ราย ဝံၤဘျီန့ၣ်ဒီး တဲဝဲဒၣ်လၢ องค์กรสันติภาพแฉโรงพยาบาลโบสถ์ตกเป็นเป้าการโจมตี တဲဝဲဒၣ်ဒ်န့ၣ်. အတၢ်ကစီၣ်န့ၣ် ကွဲးဝဲဒၣ်အိၣ် ခံကုာ်သၢကုာ် ဘၣ်ဆၣ်သနာ်က့ဒီး ယကဟံးန့ၢ်ထဲတကုာ်လီၤ. ထဲလၢအဘၣ်ထွဲလိာ်သးဒီး အဝဲပယီၤသုးလၢအတၢ်ဟဲတ့ၢ်လီၤမ့ၣ်ပိၢ်တဘျီညါအံၤလီၤ. တၢ်ကစီၣ်န့ၣ် အဝဲဒၣ်မ့ၢ်တဲလၢပှၤကညီကျိာ်န့ၣ် တဲဝဲပယီၤသုးဟဲတၢၤလီၤဝဲဒၣ်မ့ၣ်ပိၢ်ဒီးကဘီယူၤ လၢပှၤကညီအသဝီပူၤ ဒီးတဲဝဲဒၣ်ဘၣ်သံဝဲကၠိသရၣ် ဒီးပှၤကၠိဖိန့ၣ်လွံၢ်ဂၤ ဝံၤဘျီန့ၣ်ဒီး တၢ်ကရၢကရိပာ်ဖျါထီၣ်ဝဲဒၣ်လၢ တၢ်ဆါဟံၣ် ကၠိ ဒီးတၢ်ဘါယွၤသရိာ်န့ၣ် မ့ၢ်ဝဲဒၣ်ပယီၤသုးသ့ၣ်တဖၣ်အတၢ်ပညိၣ်လၢကဟဲတၢၤလီၤဝဲဒၣ်မ့ၣ်ပိၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးပထံၣ်စ့ၢ်ကီးတၢ်ဂီၤ လၢမုၢ်တြီၢ်တၢ်ကစီၣ် post လီၤဝဲဒၣ်တနီၤ ဒီးပှၤဆှၢန့ၢ်ယၤ အိၣ်တဘျုးဂၤညါစ့ၢ်ကီး ပှၤသံပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး ကွၢ်လီၤသူၣ်ဘၣ်ဒိလီၤသးဘၣ်ဒိဒိၣ်မး အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်သးလၢသုးက့ယဲၢ်ဟီၣ်ကဝီၤတကပၤ ဒုၣ်ဒါ အတၢ်မၤသံမၤဆါ မၤနးမၤကျံၤပပှၤကလုာ်သ့ၣ်တဖၣ်န့ၣ် တကတၢၢ်တကတၢၢ်နီတဘျီလၢၤဘၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢဖဲတၢ်တနံၤညါအံၤ 10 9 2023 အဝဲဒၣ်ပှၤမံၤဝဲဒၣ်လၢ ဝါခုၣ်ၡံ Tender အဝဲမ့ၢ်ဝဲဒၣ် Karen Peace Support Network ပကိးဝဲဒၣ်လၢ KPSN ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဖဲလါထီၣ် 7 သီ 9 2023 တၢ်လီၢ်န့ၣ် သဝီထံကီထၣ် လၢဒွဲၣ်လိတကပၤ အိၣ်ဝဲဒၣ်လၢ Salween Peace Park အိၣ်လိၤလိာ်သးဒီး စိးမၢ မဲဟီၣ်စီၣ် အတၢ်ပၢတဲဝဲဒၣ် ဖဲန့ၣ်န့ၣ် ပယီၤသုးဟဲတ့ၢ်လီၤဝဲဒၣ်မ့ၣ်ပိၢ်ဒီးကဘီယူၤ အဃိသတးဒီးန့ၣ် တဲဝဲဘၣ်သံဝဲဒၣ် ပှၤခဲလၢာ်န့ၣ် လွံၢ်ဂၤတဘျီဃီ ဒီးပှၤလၢအသံန့ၣ် မ့ၢ်ဝဲဒၣ်ကၠိသရၣ် ဒီးပှၤကၠိဖိသ့ၣ်တဖၣ် ဝံၤဘျီန့ၣ်ဒီး ပှၤဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ဃုဂၤ အိၣ်ဝဲဒၣ်ဃုဂၤ မ့ၢ်စ့ၢ်ကီးဝဲဒၣ်ကၠိသရၣ် ဒီးပှၤကၠိဖိစ့ၢ်ကီးန့ၣ်လီၤ. အဝဲန့ၣ်တၢ်လီၢ်တိာ်ခိၣ်တတီၤ ဒီးတၢ်လီၢ်ဆူမဲာ်ညါတတီၤန့ၣ် ကိးဝဲဒၣ်သဝီ တ့ထူခံ အိၣ်ဝဲဒၣ်လၢလူၤသီ တကပၤ လိၤလီၤဝဲဒၣ်အသးဒီးမုၢ်ယူၢ် မဲဟီၣ်စီၣ် လၢယိၤကီၢ်အတၢ်ပၢ ဖဲန့ၣ်န့ၣ်ဒီး ပယီၤသုးတၢၤလီၤကဒီးဝဲဒၣ်မ့ၣ်ပိၢ် ဘၣ်ဒိကဒီးဝဲဒၣ်ပှၤကၠိဖိတဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သံဒီးတၢ်ဘၣ်ဒိဘၣ်ထံးလၢအကဲထီၣ်ဝဲဒၣ်သးလၢသဝီခံဖျၢၣ်အပူၤ အဝဲအံၤမ့ၢ်ဒုၣ်ဒါပယီၤလၢအအၢသံတဖုအတၢ်ဖံးတၢ်မၤန့ၣ်လီၤ. ဝံၤဘျီန့ၣ် အဝဲဒၣ် KPSN တဂၤဃီဖဲမၢကၢၢ်န့ၣ်လီၤ. အဝဲဒၣ်နီၢ်ဝါခုၣ်ၡံ Tender န့ၣ် အဝဲ ပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်လၢ ပယီၤသုးအတၢ်ဟဲခးလီၤတၢ်ဒီးမ့ၣ်ပိၢ်န့ၣ် ကဲထီၣ်ဝဲဒၣ်အသးကိးမုၢ်နံၤဒဲးဃၣ်ဃၣ် လၢကညီကီၢ်တကပၤ ဝံၤဘျီန့ၣ် တကးဒံးစ့ၢ်ကီးဘၣ် တဲဝဲဒၣ်ခးလီၤစ့ၢ်ကီးဝဲဒၣ်ကျိဖးဒိၣ်လၢတၢ်လီၢ်အယံၤန့ၣ် ဟဲလီၤတဲာ် ဘၣ်ဟးဂီၤဝဲဒၣ်တၢ်ဆါဟံၣ် တၢ်ဘါယွၤသရိာ် ဒီးကၠိသ့ၣ်တဖၣ် ဝံၤဘျီန့ၣ် တဲဝဲဒၣ်လၢပယီၤသုးအတၢ်ပညိၣ်လၢ တၢ်ခးလီၤဝဲဒၣ်တဘျီလၢ်လၢ် လီၤဆီဒၣ်တၢ်လၢဆၢကတီၢ်ခါအံၤန့ၣ် မ့ၢ်ဝဲဒၣ်ပှၤကမျၢၢ်သ့ၣ်တဖၣ် မ့ၢ်ဝဲဒၣ်ပှၤကမျၢၢ်သ့ၣ်တဖၣ် ဒ်အမ့ၢ်ပှၤသဝီဖိ တမ့ၢ်သုးလၢအကၠီၣ်တၢ်စုကဝဲၤသ့ၣ်တဖၣ်န့ၣ်ဘၣ်. အဃိန့ၣ် တဲဝဲဒၣ်ခါခါအံၤန့ၣ် ပှၤသဝီဖိသ့ၣ်တဖၣ်န့ၣ်ဒီး ဘၣ်အိၣ်ဝဲဒၣ်လၢတၢ်နးတၢ်ဖှီၣ်အပူၤလီၤ. အိၣ်လၢနီၢ်ကစၢ်ဒၢးတဘူၣ်လၢၤဘၣ် တဲဝဲ. အဃိန့ၣ်ဒီး တဲဝဲဒၣ်တၢ်ဂ့ၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်အသး တလီၢ်လီၢ် လၢစးထီၣ်ဝဲဒၣ်ပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. အဝဲန့ၣ် KPSN ပှၤဘၣ်မူဘၣ်ဒါကတိၤပာ်ဖျါဝဲ ဒီးအဝဲစံးကဒီးဝဲဒၣ်တဲဝဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒုးသ့ၣ်ညါပှၤ ဒုးထံၣ်ပှၤလီၤတံၢ်လီၤဆဲးလံ တဲဝဲဒၣ်ခါခါအံၤန့ၣ် မ့ၢ်လၢပယီၤသုးန့ၣ် ခါခါအံၤန့ၣ် အိၣ်ဒီးအတၢ်ဂံၢ်စၢ်ဘါစၢ်ဖျါဝဲဒၣ်ခရၢကလးလီၤ. ဖျါဝဲဒၣ်ခရၢကလးန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်ဒ်အံၤ ကွဲးဝဲဒၣ်လၢယိၤကျိာ် บางครั้งพบทหารพม่าในฝั่งไทย เนื่องจากฐานถูกปิดเส้นทาง တၢ်တခါအံၤန့ၣ် မ့ၢ်အဝဲဒၣ် တဲဝဲဒၣ်ဒ်အံၤ တဲဝဲဘၣ်တဘျီဘျီန့ၣ် ခါခါအံၤန့ၣ် ပထံၣ်စ့ၢ်ကီးပယီၤသုးဟဲစံၣ်အိၣ်လၢယိၤကီၢ် ခီဖျိလၢတဲဝဲဒၣ် အတၢ်လီၢ်သ့ၣ်တဖၣ်န့ၣ် ဘၣ်တၢ်ပံးဃာ်ကျဲက့ၤထီၣ်ဝဲဒၣ်တသ့လၢၤဘၣ်န့ၣ်လီၤ. တၢ်တခါအံၤန့ၣ် မ့ၢ်ကဲဝဲဒၣ်အဝဲကယၢၤထီၣ်ဝဲတခါဃီလၢတၢ်ဂ့ၢ်ကဲထီၣ်သးလၢအူဖးန့ၣ် အသ့ၣ်ညါဘၣ် လၢပှၤထံၣ်ဝဲပယီၤသုးဟဲအိၣ်ဝဲဒၣ်လၢလ့တီၤခိၣ် တၢ်တခါန့ၣ် ယဂုာ်ကျဲးစၢး ခွဲးဟူး တၢ်ကစီၣ်သန့တခါ အကွၢ်လီၤဝဲအတတဲဆၢယၤတၢ်နီတမံၤဘၣ်. အဃိသတးန့ၣ်ဒီး ယမၤတဘၣ်က့ဘၣ်. ယဆိကမိၣ်သးကမ့ၢ်လၢတပာ်လုၢ်ပာ်ပှ့ၤ ယတၢ်ပာ်ဖျါသ့ၣ်တဖၣ်န့ၣ်ဘၣ် ယဆိကမိၣ်ကကန့ၣ် ဝံၤဘျီန့ၣ် အဝဲဒၣ်ကတိၤကဒီးဝဲဒၣ်ဒ်အံၤ တဲဝဲဒၣ်လၢခါခါအံၤန့ၣ် ပယီၤသုးသ့ၣ်တဖၣ်န့ၣ် အတၢ်အီၣ်တၢ်အီ ဒီးအတၢ်စုကဝဲၤသ့ၣ်တဖၣ်န့ၣ်ဒီး တအိၣ်လၢၤစ့ၢ်ကီးဘၣ်. ဒီးခါခါအံၤန့ၣ် လၢကညီကီၢ်ပူၤန့ၣ် တဲဝဲဒၣ် ပယီၤသုးကလၢၤ 22 တီၤ ဘၣ်တၢ်ပာ်တ့ၢ်ကွံာ်အီၤ ဒီးပယီၤသုးသ့ၣ်တဖၣ်န့ၣ် တဲဝဲ ဟးထီၣ်ကွံာ်ဝဲဒၣ်ခဲလၢာ် တအိၣ်လၢသုးကလၢၤ 22 ဖျၢၣ်အံၤအပူၤလၢၤဘၣ်. ဒီးသုးကလၢၤ 31 ဖျၢၣ်န့ၣ် ဘၣ်တၢ်ထီၣ်ခး ဘၣ်တၢ်ထီၣ်မၤန့ၢ်ကွံာ်အီၤ လၢကညီတၢ်ထူၣ်ဖျဲးသုးမုၢ်ဒိၣ်အသုးန့ၣ်လီၤ. အဝဲအံၤန့ၣ် ကဟဲသးလၢကျဲမနုၤလဲၣ်ဒုးတဲတဘၣ်ဘၣ်. ယဆိကမိၣ်သး 22 ဖျၢၣ် လၢအဝဲဒၣ်ဘၣ်တၢ်ပာ်ဖျါဝဲဒၣ်န့ၣ် ကမ့ၢ်လၢအိၣ်ဝဲဒၣ်တဘူၣ်ဘၣ်ခီဧါ. မ့တမ့ၢ်ဘၣ်ခီန့ၣ် အတၢ်အါတလၢကွၢ်ထွဲဝဲတလံပာ်ပဲၣ်ဘၣ်ခီဧါ. အဃိသတးန့ၣ်ဒီး ဘၣ်ပာ်တ့ၢ်ကွံာ်ဝဲဒၣ် အသုးကလၢၤသ့ၣ်တဖၣ်န့ၣ်ခီဧါ တဲတသ့ဘၣ်. မ့တမ့ၢ်ဘၣ်ခီန့ၣ် လၢတၢ်ပျံၤတၢ်ဖုး ဘၣ်ယိၣ်လၢပှၤကလဲၤစ့ၢ်ကီး ပှၤကလဲၤခးအီၤခီဧါ. အဃိသတးဒီးန့ၣ်ဒီး ပတဲတသ့ဘၣ်. မ့မ့ၢ်လၢသုးကလၢၤ 31 တီၤန့ၣ် တဲဝဲဒၣ်ဘၣ်တၢ်ထီၣ်မၤန့ၢ်ကွံာ်အီၤလၢကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. အဝဲန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်လၢယကတဲပၠးလၢယကဟံးန့ၢ်တံၤသကိးသ့ၣ်တဖၣ်န့ၣ် အိၣ်ပှဲၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢဘၣ်ထွဲဘၣ်ဃးလိာ်သးဒီးပယီၤဟဲတ့ၢ်လီၤဝဲဒၣ်မ့ၣ်ပိၢ် လၢသုးက့ယဲၢ်တကပၤန့ၣ်လီၤ. ကဲ, အဝဲန့ၣ်ဒီးလၢ Trans Border News ပာ်ဖျါဝဲဒၣ်. ကဲ, ယကလဲၤဖးဂုာ်ကဒီးတံၤသကိးသ့ၣ်တဖၣ် လၢမုၢ်တြီၢ် အဝဲကွဲးလီၤဝဲဒၣ် တၢ်ကစီၣ်တခါဃီလီၤ. ဘၣ်ဆၣ်နာ်က့ဒီး လဲၤကနၣ်ပၠးကွၢ်လၢအဝဲပှၤကညီတကပၤပာ်ဖျါဝဲ အခိၣ်တီကွဲးဝဲဒၣ်ဒ်အံၤ, ပယီၤသုးကဘီယူၤ ဟဲခးလီၤတၢ်ဘၣ်သံသဝီဖိလွံၢ်ဂၤ, ဘၣ်ဒိဝဲနွံဂၤ, ဒီးဘၣ်ဟးဂီၤဃုာ်ဟံၣ်ဃီတၢ်သူၣ်ထီၣ်တနီၤ, ဒီးဆၣ်ဖိကီၢ်ဖိ, ဒီးဘၣ်သံဆၣ်ဖိကီၢ်ဖိ. အဝဲန့ၣ်တၢ်ကစီၣ်အခိၣ်တီ လၢမုၢ်တြီၢ်ကွဲးလီၤဝဲဒၣ်, ကွဲးဝဲဒၣ်ဒ်အံၤ, KNU မုၢ်တြီၢ်တၢ်ကစီၣ် လါ September 8 သီ 2023 နံၣ်, ကွဲးလီၤဝဲဒၣ်လၢလါထီၣ် 8 သီ ဘၣ်ဆၣ်န့ၣ်ဒီး post လီၤဝဲဒၣ် ဖဲမဟါတနံၤ လါထီၣ် 9 သီ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, ပယီၤသုးကီၣ်ကးအတၢ်ဟူးတၢ်ဂဲၤလၢအမ့ၢ်ကလံၤကျါတၢ်ထီၣ်ဒုးဝဲကလုာ်ဒူၣ်ဖိတဖၣ်န့ၣ် အဝဲဒၣ်တပယူာ်ဃီအဃိ, အဝံသးစူၤ အိၣ်ဝဲဒၣ်တပယူာ်ဃီအဃိ ဒုးအိၣ်ထီၣ်တၢ်သံတၢ်ဘၣ်ဒိ တၢ်ဟးဂူာ်ဟးဂီၤအိၣ်ဝဲအါမးန့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. တၢ်တခါန့ၣ် ပသမၢအလီၢ်တအိၣ်ဘၣ်. တၢ်ကိးဘျီဒဲးလၢတၢ်ပိၢ်ထီၣ်ဒီးတၢ်လီၤတဲာ်န့ၣ် တၢ်ဟးဂူာ်ဟးဂီၤကဘၣ်ကဲထီၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, လါ September 8 သီ 2023 နံၣ်အနံၤ 12 နၣ်ရံၣ် အဆၢကတီၢ် ပယီၤသုးကီၣ်ကးကဘီယူၤ ဒုးသုး ဟဲခးလီၤဝဲ တၢ်ဖဲချၢၣ်ထၣ် တၢ်ခဲဒၢဟီၣ်ကဝီၤပူၤသၢဖျၢၣ် ဂဲၤယုၢ်ဒၢဟီၣ်ကဝီၤတဘျီ, ပယီၤသုးခးလီၤတၢ်လၢကဘီယူၤလွံၢ်ဘျီအံၤ, တၢ်ဘၣ်ဒိဘၣ်ထံးအိၣ်ဒ်လဲၣ်တခီ, တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. ဒီးဖဲမဟါတနံၤ လါ September 7 သီ တၢ်တခါအံၤလီၤ, တၢ်ကစီၣ်အကံၢ်အလဲန့ၣ် 2023 နံၣ်အနံၤ ဂီၤ 6 နၣ်ရံၣ် 3 ပနံးအဆၢကတီၢ် ပယီၤသုးကီၣ်ကးအကဘီယူၤဒုးသုးဟဲခးလီၤတၢ်ဖဲဒွဲၣ်လိကီၢ်ဆၣ် နးကိၢ်ခံကရူၢ် ထံဂီၤထၣ်သဝီပူၤ, ဒီးဘၣ်သံဝဲသဝီဖိလွံၢ်ဂၤ လၢအမ့ၢ်တၢ စီၤဖါဒါ, သးနံၣ် 56 နံၣ် မ့ၢ်ဝဲကၠိသရၣ်, ခံ စီၤအဲၣ်မုၢ်လါစ့ သးနံၣ် 14 နံၣ် မ့ၢ်ဝဲကၠိဖိ, သၢ နီၣ်ထံခုၣ်ဖီ သးနံၣ် 16 နံၣ် မ့ၢ်ဝဲကၠိဖိ, လွံၢ် စီၤဘိကၠံ သးနံၣ် 13 နံၣ် မ့ၢ်ဝဲကၠိဖိ, ဒီးဘၣ်ဒိဝဲသဝီ မ့ၢ်ဝဲကၠိဖိ ဝံၤဘျီန့ၣ် ဒီးဘၣ်ဒိဝဲသဝီဖိဃုဂၤ လၢအမ့ၢ်တၢ နီၢ်ဖီစ့ထူ သးနံၣ် 14 နံၣ် ကၠိဖိ, ခံ နီၢ်ဒါဝါ သးနံၣ် 11 နံၣ် ကၠိဖိ, သၢ စီၤအဲၣ်မုၢ်လၢ်ဝါ သးနံၣ် 9 နံၣ် ကၠိဖိ, လွံၢ် စီၤအဲၣ်န့ၢ်ထူ သးနံၣ် 15 နံၣ် ကၠိဖိ, ယဲၢ် နီၢ်မုၢ်လၢ်ကပီၤ သးနံၣ် 16 နံၣ် ကၠိဖိ, ဒီးဃု နီၢ်ဒါ သးနံၣ် 24 နံၣ် မ့ၢ်ဝဲကၠိသရၣ်မုၣ်န့ၣ်လီၤ. တကတီၢ်ဃီဘၣ်ဟးဂီၤဝဲသဝီဖိအဟံၣ်တဖျၢၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤသံဒီးပှၤဘၣ်ဒိဘၣ်ထံးသ့ၣ်တဖၣ်အမံၤအသၣ် ဘၣ်တၢ်ကွဲးဃာ်ဝဲဒၣ် လီၤတံၢ်လီၤဆဲးကလး, တမ့ၢ်တၢ်ကစီၣ်ကံၢ်အူၣ် တမ့ၢ်တၢ်ကစီၣ်ကးကီးလၢပကကွဲးဟးဂီၤ မင်းအောင်လှိုင် ဘၣ်. ဘၣ်မနုၤအဃိသတးလဲၣ် တၢ်လၢ မင်းအောင်လှိုင် န့ၣ် ပကွဲးဟးဂီၤန့ၣ် အစှၤန့ၢ်ဒံးအတၢ်ဟးဂီၤလၢအမၤဝဲဒၣ်သ့ၣ်တဖၣ်ဒံး, အမၤဝဲဒၣ်သ့ၣ်တဖၣ်န့ၣ် ဟးဂီၤအဘျီလၢကထိလၢကလးလၢကကွဲၢ်, ဘၣ်ဆၣ်န့ၣ်ဒီးထဲပသ့ၣ်ညါန့ၣ် အိၣ်ဒၣ်တၢ်အရဲၣ်အဒ့အနၢၣ်ထံးတကဲးဖိလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒ်န့ၣ်အသိး ဖဲလါ September 6 သီ 2023 နံၣ် အနံၤ ဂီၤခီ 11 နၣ်ရံၣ် 45 ပနံးအဆၢကတီၢ် ပယီၤသုးကီၣ်ကးအကဘီယူၤဒုးသုးဟဲခးလီၤတၢ်ဖဲ လူၤသီကီၢ်ဆၣ်လၢမုၢ်ပျီကရူၢ် ဒီးခ့ပူၤကရူၢ် သဝီခံဖျၢၣ်လၢအမ့ၢ်သ့ၣ်သူခံသဝီ တ့လီၤဝဲမ့ၣ်ပိၢ်သၢဖျၢၣ် တ့လီၤအီၤဃံဃီသ့ၣ်ညါဘၣ်နီၤ ဒီးခးလီၤဝဲ အီလံကၢၤတဘျီ ဘၣ်ဒိဝဲသဝီဖိ စီၤစွံမူ သးနံၣ် 45 နံၣ်တဂၤ, ဒီးဘၣ်ဟးဂီၤဝဲသဝီဖိအဟံၣ်လွံၢ်ဖျၢၣ်, ဒ်အမ့ၢ်တၢ စီၤဟဲမူ, ခံ စီၤလ့ၣ်မုၢ်, သၢ စီၤသးဝါ, ဒီးလွံၢ် စီၤမီၢ်ဘးအဟံၣ်သ့ၣ်တဖၣ်န့ၣ်လီၤ. တကတီၢ်ဃီခးလီၤကဒီးဝဲ ဖဲကီၢ်ရီၤဘီထၣ်လၢမုၢ်ပျီသဝီ တ့လီၤဝဲမ့ၣ်ပိၢ်ဃိးဖျၢၣ် ဒီးခးလီၤဝဲအီလံကၢၤခံဖျၢၣ်, ဘၣ်ဟးဂီၤဝဲတၢ်ထုကဖၣ်ဒၢးတဖျၢၣ်, တၢ်ဘါယွၤသရိာ်တဖျၢၣ်, ကၠိထီၣ်ကၠိတဖျၢၣ်န့ၣ်သုန့ၣ် မၤလၢကၠိထီၣ်ကၠိတဖျၢၣ်, ယဖးလၢယကအဝဲကၠီၤမုၢ်ဂၤဃီ, ဝံၤဘျီန့ၣ် ဘၣ်ဟးဂီၤဃုာ်ဝဲသဝီဖိဟံၣ်ဃုဖျၢၣ် လၢအမ့ၢ်တၢ စီၤအဲၣ်ကညီ, ခံ စီၤကံမဲ, သၢ စီၤခါဂ့ၤမူ, လွံၢ် စီၤစ့ပှဲၤဝါ, ယဲၢ် နီၢ်ထူၣ်နူာ်, ဒီးဃု စီၤပျၢ်ဝါဟံၣ်သ့ၣ်တဖၣ်, ဒီးဘၣ်သံဝဲသဝီဖိအထီၣ်သၢဒုန့ၣ် ပျီပူၤဟံၣ်တၢ်ကစီၣ်စံးဝဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဒုၣ်ဒါ လၢအအၢသံတဖုအံၤ လၢအၢတုၤလၢပတဲလၢအဂ့ၢ်ကျိၤလၢတန့ၢ်ကတၢၢ်တသ့လၢၤဘၣ်တဖုအံၤန့ၣ် အတၢ်ဖံးတၢ်မၤအတၢ်ဟူးတၢ်ဂဲၤန့ၣ်လီၤ. အဃိသတးဒီးန့ၣ် ပဆၢမုၢ်လၢ် ပဆၢဂ့ၤဆၢဝါဘၣ်က့ၤပသုးမုၢ်သံၣ်ဘိသ့ၣ်တဖၣ် လၢအသုဝဲသ့ၣ်တဖၣ်န့ၣ် ကအိၣ်ဒီးတၢ်ဂံၢ်တၢ်ဘါ ကအိၣ်ဒီးတၢ်လဲၤထီၣ်လဲၤထီမ့ၢ်ချ့ တၢ်လဲၤထီၣ်လဲၤထီမ့ၢ်ချ့န့ၣ် အခီပညီန့ၣ်ဒီး ကအိၣ်ဒီးတၢ်ကူၣ်ထီၣ်တၢ်ဖးလီၤ လၢကမၤကၣ်ကမၤခဲးက့ၤပယီၤသ့ၣ်တဖၣ်အံၤလၢကျဲဒ်လဲၣ် ပှၤလၢအသ့ပှၤလၢအဘၣ်ဘၣ်ဃးဒီး technology သ့ၣ်တဖၣ်န့ၣ်ဒီး ကကူၣ်ထီၣ်ဖးလီၤဝဲ ဘၣ်မနုၤဒ်လဲၣ် တၢ်လၢဒုးယၤန့ၣ် ဘၣ်ဃးဒီး technology န့ၣ် မ့ၢ်စ့ၢ်ကီးဝဲဒၣ်တၢ်ဂ့ၢ်လၢအရ့ဒိၣ်ဒိၣ်မး ဒ်သိးဒီးပထံၣ်အီၤလၢဆၢကတီၢ်နၣ်ရံၣ်ခါအံၤန့ၣ် ဘၣ်တၢ်သူဝဲဒၣ် drone technology သ့ၣ်တဖၣ် အဃိသတးန့ၣ် ဒုးကဲထီၣ်တၢ်ဟးဂီၤအဂီၢ်လၢဒုၣ်ဒါပယီၤသုးသ့ၣ်တဖၣ်န့ၣ် အါမးစ့ၢ်ကီးန့ၣ်လီၤ. အဃိသတးဒီး technology န့ၣ် အိၣ်ဒံးအါမံၤအါမျိၤဒံး, ပဆၢမုၢ်လၢ်လၢပပှၤကလုာ် လၢအခိၣ်နူာ်ဖျဲးခိၣ်နူာ်ဂ့ၤ အိၣ်ဒီးတၢ်သ့တၢ်ဘၣ်ဒ်အံၤသ့ၣ်တဖၣ်န့ၣ်ဒီး ကမၤထီၣ် ကမၤအါထီၣ်အတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ် ကူၣ်ထီၣ်ဖးလီၤသကိးထံၣ်, ပကမၤကၣ်က့ၤအီၤဒ်လဲၣ်ဒ်သိးဒီးကဘၣ်ဒိကးကး ကဘၣ်ဒိဖးန့ၢ်န့ၣ် ဘၣ်ဒိတထံၣ်န့ၣ် ကျၢၤသူၣ်ကျၢၤသးဘၣ်ပပှၤကလုာ်သ့ၣ်တဖၣ်အသးဒ်သိးဒီးဘၣ်တၢ်လဲၤတ့ၢ်လီၤဝဲဒၣ်ဖဲမၠၣ်ဝတံၤန့ၣ်, ပဆၢနၢ်ဟူဒ်န့ၣ်, အဃိသတးဒီး ယဆိကမိၣ်မုၢ်တနံၤန့ၣ် ဘၣ်တဘၣ်န့ၣ် ပဆၢမုၢ်လၢ်လၢပ drone သ့ၣ်တဖၣ်န့ၣ် ကယူၤလဲၤတုၤဝဲဒၣ်လၢပယီၤအကဘီဒုးသုးအပျီန့ၣ်, နီၢ်တၢၢ်လီၤကွၢ် မ့ၣ်ပိၢ်ဖဲပယီၤကဘီဒုးသုးပျီပူၤန့ၣ် ဟးဂီၤကွံာ်ဝဲအကဘီဒုးသုးသ့ၣ်တဖၣ်န့ၣ် တဘျီတဘ့ၣ်မ့ၢ်ဂ့ၤ တဘျီခံဘ့ၣ်မ့ၢ်ဂ့ၤ, ခံဘျီတဘ့ၣ်မ့ၢ်ဂ့ၤ ဘၣ်ပသးမုာ်လံ, အဃိသတးဒီးန့ၣ် လိၣ်က့ၤလၢပကဘၣ်ကူၣ်ထီၣ်ဖးလီၤက့ၤလီၤ. ပ drone န့ၣ် ကယူၤယံၤထဲန့ၣ် ကဒုးကဲထီၣ်တၢ်ဟးဂီၤထဲန့ၣ် ပဆၢမုၢ်လၢ်လၢပပှၤလၢအခိၣ်နူာ်ဖျဲးသ့ၣ်တဖၣ်န့ၣ် ကအိၣ်ဒီးတၢ်သ့တၢ်ဘၣ်ဒ်အံၤခါဆူညါန့ၣ်လီၤ. တနၤညါအံၤ ဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.